ဒီးပသးခုလၢအဃိလီၤ. ကစၢ်ယွၤန့ၣ်ဂ့ၤဝဲကိးအဆၢကတီၢ်ဒဲးလီၤ. ဖဲထါစံးထီၣ်ပတြၢၤ 107 အဆၢဖိ 21 န့ၣ်, မ်ပှၤစံးထီၣ်ပတြၢၤယွၤလၢအဘျုးအဖှိၣ်အဃိ, ဒီးအတၢ်မၤလီၤလးလၢပှၤကညီဖိအဂီၢ်အဃိန့ၣ်တက့ၢ်. အဆိန့ၣ် ယစံးဘျုးကစၢ်ယွၤဒိၣ်မးလီၤ. ယစံးဘျုးကစၢ်ယွၤဒိၣ်မးလၢအတ့လီၤယၤ ဒ်အက့ၢ်အဂီၤဒၣ်ဝဲအသိးလီၤ. ယစံးဘျုးကစၢ်ယွၤလၢ ယမၤဘၣ်ဒံးအတၢ်မၤတုၤမုၢ်မဆါတနံၤအံၤအဃိလီၤ. ယစံးဘျုးကစၢ်ယွၤဒိၣ်မးလၢပသရၣ်ဒိၣ်အဲၣ်လီၤလး အဝဲသ့ၣ်တဖၣ်အတၢ်ကွဲမုာ်အဃိဒီးဘၣ်နီၤ, လီၤလီၤတခီန့ၣ် အဝဲကွဲမုာ်ဘၣ်သရၣ်ဒိၣ်နံၤမူ, ဒီးပဝဲပမ့ၢ်ပှၤမၤသကိးတၢ်သ့ၣ်တဖၣ်ဒီး ဖဲအံၤန့ၣ် ပပာ်ဃုာ်ဝဲဒၣ် ဒီးပစံးဘျုးကစၢ်ယွၤဒိၣ်မးန့ၣ်လီၤ. မုၢ်ဂီၤနၣ်ရံၣ်န့ၣ် မ့ၢ်ဝဲဒၣ်တၢ်အုၣ်အသးအတၢ်လဲၤခီဖျိ ဒီးတၢ်ဟ့ၣ်ဂံၢ်ဟ့ၣ်ဘါန့ၣ်လီၤ. လၢတၢ်န့ၣ်အဃိန့ၣ် ယအဲၣ်ဒိးစးထီၣ်အုၣ်ဘၣ်ယသးလၢ တၢ်လဲၤခီဖျိ လၢတချုးလၢယအိၣ်ဖျဲၣ်ထီၣ်ဒံးဘၣ်အဂ့ၢ်န့ၣ်လီၤ. ယအိၣ်ဒီးယမိၢ်ယပၢ်လီၤ. အဝဲသ့ၣ်တဖၣ်တအိၣ်မူလၢဟီၣ်ခိၣ်ဘၣ်. ဘၣ်ဆၣ်ဒီးထီဘိန့ၣ် ယစံးဘျုးအီၤဒီးယဟ့ၣ်တၢ်ယူးယီၣ်ဆူအဝဲသ့ၣ်တဖၣ်အိၣ်ထီဘိလီၤ. ဘၣ်မနုၤအဃိလဲၣ်န့ၣ် ယပၢ်န့ၣ်မ့ၢ်ဒၣ်တီၢ်ကၠိသရၣ်လီၤ. မ့မ့ၢ်ယမိၢ်တခီန့ၣ် အဝဲလၢညါဒုန့ၣ် တဲဝဲဒၣ်လၢအမၤမုၢ်ကၠိၣ်သရၣ်မုၣ်ဒီးလၢခံန့ၣ် အဝဲဒၣ်အဖိအလံၤအိၣ်ဒီး အဝဲတမၤတၢ်လၢၤဘၣ်. မ့မ့ၢ်တခီန့ၣ် ဝဲလုၢ်ဒိၣ်ထီၣ်ပှၤလၢဟံၣ်လၢဃီလီၤ. ဒီးယမိၢ်ဒီးယပၢ်ပမ့ၢ်တဲန့ၣ် တမ့ၢ်ပှၤမၤကစၢ်ယွၤအတၢ်မၤလၢာ်ဆၢလၢာ်ကတီၢ်ဘၣ်. ဒ်အလီၢ်အိၣ်အသိးန့ၣ် အိၣ်ဒၣ်မၤလၤကပီၤကစၢ်ယွၤလီၤ. ဘၣ်ဆၣ်ဒီး တုၤမ့ၢ်ကစၢ်ယွၤပာ်ဖှိၣ်ဝဲဒၣ် ယမိၢ်ဒီးယပၢ်န့ၣ် အဝဲသ့ၣ်ခံဂၤန့ၣ် တချုးလၢအဖိအိၣ်နီတဂၤန့ၣ် အဝဲသ့ၣ်န့ၣ် ဘါထုကဖၣ် ဒီးတဲဝဲဒၣ်ဒ်အံၤ, ယဖိ ပဖိန့ၣ် မ့ၢ်အိၣ်သၢဂၤန့ၣ် ပကဒုးမၤအီၤ ကစၢ်ခရံာ်အတၢ်မၤဖးဒိၣ်သၢမံၤ လၢအမ့ၢ်ဝဲဒၣ် တၢ်ကူစါယါဘျါ, တၢ်သိၣ်က့ၤသီက့ၤ, ဒီးတၢ်စံၣ်တဲၤတဲလီၤတၢ် သၢမံၤဘၣ်နီၤ. အဝဲသ့ၣ်န့ၣ် ဘါထုကဖၣ်လၢတၢ်ဂ့ၢ်အံၤ, ဒီးပကတဲလၢအဖုၣ်ဒီး လၢခံဒီးန့ၣ် ကစၢ်ယွၤဟ့ၣ်အဝဲသ့ၣ်တဖၣ် ဖိမုၣ်သၢဂၤန့ၣ်လီၤ. ဒီးယနီၢ်အဒိၣ်ကတၢၢ်တဂၤန့ၣ် အဝဲလၢညါန့ၣ် ထီၣ်ကၠိန့ၣ် အဝဲမၤလံာ်ဘၣ်, ပကိးလၢဖျဲးဒိၣ်မးဘၣ်နီၤ. အဃိဒီးန့ၣ် အဝဲန့ၣ် မိၢ်ပၢ်တိာ်ပာ်အီၤလၢကကဲထီၣ်ကသံၣ်သရၣ် လၢကကွၢ်ပှၤဆါလီၤ. မ့မ့ၢ်ယနီၢ်အခၢၣ်သးတဂၤမ့ၢ်နီၤ, အဝဲန့ၣ်န့ၣ် အဝဲစ့ၢ်ကီးန့ၣ် လဲၤထီၣ်ကၠိ မ့ၢ်ဟဲက့ၤန့ၣ် အဝဲထူလီၤချီၣ်တထူတထူတထူဒီး စိာ်လီၤနီၢ်က့တဘိဒီး သိၣ်လိတၢ်ချီၣ်သ့ၣ်တဖၣ်လီၤ. လၢတၢ်န့ၣ်အဃိဒီး အဝဲဒုးကဘၣ်ကဲထီၣ်ဒၣ်သရၣ်မုၣ်လီၤ. သရၣ်မုၣ်သိၣ်လိတၢ်လီၤမ့ၢ်နီၤ. မ့မ့ၢ်ယၤန့ၣ် လၢမဟါတနံၤန့ၣ် လၢတၢ်စံးဘျုးစံးဖှိၣ်ဟံၣ်တဖျၢၣ်ယတဲအသိးမ့ၢ်နီၤ, မ့မ့ၢ်ယၤတခီန့ၣ် လၢယအိၣ် ယစးထီၣ်အိၣ်ဖျဲၣ်မ့ၢ်နီၤ, အဝဲန့ၣ်န့ၣ် ယအိၣ်ဖျဲၣ်လၢဟံၣ်ပူၤလီၤ. လၢပသံၣ် နီၣ်ဂံၢ်ယဲၢ်တီၤထီကၠိအဟံၣ်ပူၤ ဒ်ယပၢ်မၤတၢ်လၢကၠိသရၣ်အသိးမ့ၢ်နီၤ. ဒီးဖဲန့ၣ်န့ၣ် ယအိၣ်ဖျဲၣ်ထီၣ်ဒီးယမိၢ်ဆံးစၢ်ယၤဝံၤဒီး ယမိၢ်န့ၣ်အသွံၣ်ဃီဒီး ဘၣ်လဲၤဆူတၢ်ဆါဟံၣ်ဖးဒိၣ်လီၤ. ဖဲန့ၣ်န့ၣ် ယအိၣ်တ့ၢ်ဒီး ဖဲအံၤန့ၣ် ယပၢ်ပာ်ထီၣ်ယၤလၢ စပွဲဝိုင်းဆံးဆံးဖိတဖျၢၣ်အလိၤ, ဒီးဖဲန့ၣ်န့ၣ် အဝဲဒၣ်န့ၣ် တဲဝဲဒၣ်လၢဒီး ဖိမုၣ်ဖိတဂၤန့ၣ် မ့ၢ်ဟီၣ်ဒီးသီၣ်ဒၣ် ကြဲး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  မ့ၢ်ဟီၣ်ဧါနံၤဧါဒ်တဘၣ် ကြဲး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 လီၤ. တဘျီခီန့ၣ် အဝဲကွၢ်ယၤဒီး ဖဲန့ၣ်န့ၣ် ပှၤတဒိအယၤမတၤမးအနုၢ်, ယမိၢ်အိၣ်လၢတၢ်ဆါဟံၣ်အဃိသတးန့ၣ် ယအိၣ်ဒၣ်ကြဲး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 ဒီး စးထီၣ်ဖဲန့ၣ် အဝဲကိးယၤလၢနီၢ်ကြဲးကြဲး ဖိမုၣ်ကြဲးန့ၣ်န့ၣ်မ့ၢ်နီၤ. ဒီးအဝဲဒၣ်န့ၣ် ကွၢ်ယၤဒီးလၢခံန့ၣ်မ့ၢ်နီၤ လၢတၢ်တပာ်သူၣ်ပာ်သးအပူၤန့ၣ် အဝဲကွၢ်ယထးခိၣ်အထံၣ်လၢယမဲအီၤ, ယအိၣ်ဖျဲၣ်ထီၣ်န့ၣ် ယမဲပာ်မ့ၢ်နီၤ. ဒီးဖဲန့ၣ်န့ၣ် ယပၢ်န့ၣ် စံးဘျုးကစၢ်ယွၤလီၤ. ယဖိမုၣ်တဂၤန့ၣ် မ့ၢ်အိၣ်ဖျဲၣ်ဘၣ်ဖုးလၢမိၢ်လုၢ်ပၢ်လၢ်မ့ၢ်နီၤ. အဝဲဒၣ်ပှၤကဆိကမိၣ်လၢဒီးတကါမိၢ်ပှၢ်မ့ၢ်နီၤ. ဒီးဖဲအံၤန့ၣ်န့ၣ် ပှၤကလူသံ ပှၤကအဂီၢ်လၢ ဆောင်းကုတ် ဒီး ပှၤကလူသံအီၤလၢထံ မ့တမ့ၢ်ထံချီဒီး ကသံလီၤနီၤ. ဘၣ်ဆၣ်ဒီးနီၤ ပစံးဘျုးကစၢ်ယွၤလၢပအိၣ်ဖျဲၣ်ထီၣ်ဘၣ်လၢ ပှၤစူၢ်က့ၤနာ်က့ၤတၢ် ပှၤခရံာ်ဖိ အဟံၣ်ဒူၣ်ဃၢထၢပူၤအဃိသတးဒီးန့ၣ် အဝဲကွၢ်ယၤဒီး အသ့ၣ်နီၣ်ဝဲဒၣ်ဖုမၢ်ယ့ၣ်လၢအမၤတၢ်သးခုကစီၣ်တဂၤမ့ၢ်နီၤ. ဒီးဖဲန့ၣ်တဘျီဃီလီၤ အဝဲတဲဝဲဒၣ်ယဖိမုၣ်တဂၤအံၤဒုန့ၣ် ကဘၣ်မၤဒၣ်ကစၢ်ယွၤအတၢ်မၤလီၤနီၤ. အဝဲဒၣ်န့ၣ်အိၣ်ဒီးတၢ်တိာ်ဒ်န့ၣ်မ့ၢ်နီၤ. အဝဲန့ၣ်န့ၣ် ယစံးဘျုးကစၢ်ယွၤဒိၣ်မးမ့ၢ်နီၤ ခီဖျိလၢယမိၢ်ယပၢ်အဃိ အိၣ်ဒီးတၢ်တိာ် လၢယကမၤဘၣ်ဒံးကစၢ်ယွၤအတၢ်ဖံးတၢ်မၤလီၤ. ယံးရမံယၤအဆၢဒိၣ် 1 အဆၢဖိ 5 န့ၣ်, ဒီးယွၤအကလုၢ်ဘၣ်ယၤ, ဒီးစံးဝဲဒၣ်, လၢယတချုးတ့လီၤဒံးဘၣ်နၤလၢ ပှၤဟၢဖၢပူၤန့ၣ်ဘၣ်ဒီး, ယသ့ၣ်ညါနၤ, ဒီးနတချုးဟဲထီၣ်ဒံးဘၣ်လၢပှၤဒၢလီၢ်အပူၤန့ၣ်ဘၣ်ဒီး, ယပာ်နၤလီၤဆီဒၣ်တၢ်, ဒီးပာ်နၤလၢဝံတဂၤလၢပှၤကလုာ်တဖၣ်အဂီၢ်လီၤ. ယစံးဘျုးကစၢ်ယွၤလၢကစၢ်ယွၤတိာ်ပာ်တၢ်လၢယဂီၢ် လၢယကမၤဘၣ်ဒံးတၢ်ဖံးတၢ်မၤအဃိလီၤ. ဒီးယဒိၣ်ထီၣ်တဆီတဆီန့ၣ် မ့မ့ၢ်ယဂ့ၢ်န့ၣ် ပှၤကီၢ်ပသ့ၣ်ညါမ့ၢ်အဖိသ့ၣ်တဖၣ်သ့ၣ်ညါဝဲ, တၢ်လၢယၤန့ၣ် ယသးဝံၣ်တၢ်ဆူၣ်ဒိၣ်မး, ယရ့လံာ်စီဆှံဆူၣ်ဒိၣ်မး, ဘၣ်ဆၣ်လၢတီၢ်ကၠိန့ၣ် တၢ်ကၢၣ်ဖးအသးလံာ်ဒိၣ်မးလီၤ. ဘၣ်ဆၣ်ဒီးခီဖျိလၢကစၢ်ယွၤဟ့ၣ်ယၤခိၣ်နူာ်ဖိအဃိမ့ၢ်နီၤ, ယပၢ်တဲယၤလၢယဆံးဆံးခါန့ၣ် ယကဘၣ်ဖျ့ၣ်လံာ်န့ၣ် ယလီၤဆါယသးလီၤ. ယလီၤဆါယသး ယတအဲၣ်ဒိးဖးလံာ်ဘၣ်နီၤ, တၢ်ဖးလံာ်တခါန့ၣ် ယစံးဒၣ်လၢတၢ်လီၤပျံၤလီၤဖုးဖးဒိၣ်လီၤ. ယတအဲၣ်ဒိးဖးလံာ်ဘၣ်. လၢတၢ်န့ၣ်အဃိဒီးန့ၣ် ယကဒိးစဲးအဆၢန့ၣ် ယပၢ်န့ၣ် ခီၣ်ဖးန့ၢ်ယၤလၢတၢ်ချၢဒီး ယဲယပာ်ဆါယသးဒီး ယကနၣ်ဒီး ယလဲၤဒိးစဲးဒၣ်တၢ်စံးဆၢဖိသ့ၣ်တဖၣ်ဒီး ပတဲလၢဖုၣ်န့ၣ်မ့ၢ်နီၤ, တတီၤဘၣ်တတီၤန့ၣ် ယဖျိထီၣ်ခီနံၣ်နံၣ်ခီနံၣ်နံၣ်ခဲလၢာ်လီၤ. ဘၣ်ဆၣ်ဒီးတုၤလၢအတီၢ် 10 တခီမ့ၢ်နီၤ, ဖဲန့ၣ်န့ၣ် ဖဲန့ၣ်ခါန့ၣ် အတီၢ် 10 န့ၣ် တက္ကသိုလ်ဝင်တန်းမ့ၢ်နီၤ, ပကဘၣ်ထီၣ် college ကၠိ မ့တမ့ၢ်လံာ်စီဆှံကၠိလီၤမ့ၢ်နီၤ, ပမ့ၢ်ဖျိထီၣ်န့ၣ် ဒီးတုၤလၢယထီၣ်အတီၢ် 10 န့ၣ် ယသးတဆးလၢယကဘၣ်ဖးလံာ်ဘၣ်. ပှၤမ့ၢ်ကိးယၤလၢ Bible study ယလဲၤလီၤ, ပှၤမ့ၢ်ကိးယၤလၢတၢ်သးဝံၣ်န့ၣ် ယလဲၤလီၤ. မ့မ့ၢ်လံာ်တခါန့ၣ် ယတအဲၣ်ဒိးဖးနီတစဲးဘၣ်, ဘၣ်ဒ်လဲၣ်ယဃဲၤတဘၣ်. အဝဲန့ၣ်ဒီး ဖဲန့ၣ်န့ၣ် ယဖျ့ၣ်ဝဲဒၣ်အတီၢ် 10 န့ၣ် ယတဖျိထီၣ်ဘၣ်မ့ၢ်နီၤ, တနံၣ်ဝံၤတနံၣ်လီၤ, ယမ့ၢ်တဲလၢဖုၣ်မ့ၢ်နီၤ, တနံၣ်ဝံၤတနံၣ်တဘျီန့ၣ် ယမိၢ်ယပၢ်န့ၣ် ဆၢတဲလီၤအသးမ့ၢ်နီၤ, တၢ်တခါအံၤန့ၣ် ပကဟ့ၣ်ကစၢ်ယွၤလၢ တၢ်သဘှံးဒံးဖိန့ၣ် ပတအဲၣ်ဒိးဟ့ၣ်ဘၣ်ဃဲဒ်န့ၣ်မ့ၢ်နီၤ, မၤသးဒ်သိး အဝဲသ့ၣ် အဲၣ်ဒိးမၢဝဲဒၣ် ယဖျိထီၣ်အတီၢ် 10 ဒီး ယထီၣ်ဘၣ် BTh စၢမျိုးမ့ၢ်နီၤ, အဲၣ်ဒိးတဲဝဲဒၣ်ဒ်န့ၣ်, တဘျီဃီန့ၣ် ပတအဲၣ်ဒိးဟ့ၣ်တၢ်လၢကစၢ်ယွၤအတၢ်လၢဒ်ဒ်ဘၣ်မ့ၢ်နီၤ, အဝဲသ့ၣ်တဲ ဆၢတဲလီၤအသးဒီး ယနၢ်ဟူယသးဖိန့ၣ် ဆါကစီဒီလီၤနီၤ, ဘၣ်ဆၣ်ဒီးနီၤ လၢခံမ့ၢ်နီၤ ယဖျ့ၣ်က့ၤအတီၢ် 10 လၢတၢ်ချၢ ဒီးဖဲန့ၣ်န့ၣ် ကစၢ်ယွၤဧၢနီၤ, ယမိၢ်ယပၢ်န့ၣ် တအဲၣ်ဒိးဟ့ၣ်တၢ်သဘှံးဒံးဖိဆူကစၢ်ယွၤအအိၣ်ဘၣ်. အဃိဒီးတနံၣ်ညါအံၤဘၣ် ယကစးထီၣ်ဖးလံာ်လီၤနီၤ. တဘျီဃီန့ၣ် ယဖးထီၣ်လံာ်, ဒီးလံာ်လၢယဆိကမိၣ်လၢယလီၤတဲာ်လၢအမ့ၢ် chemistry မ့ၢ်နီၤ, ယပၢ်သိၣ်လိတၢ် chemistry လီၤ. ဘၣ်ဆၣ်သနာ်က့ဒီးန့ၣ် ယဆိကမိၣ်လၢ ယဂံၢ်စၢ်ဘါစၢ်ဝဲန့ၣ်န့ၣ် ယလဲၤထီၣ်လၢ college ကၠိသရၣ်မုၣ်တဂၤအအိၣ်, ဒီးဖဲန့ၣ်န့ၣ်နီၤ ယဘါထုကဖၣ်လၢကစၢ်ယွၤဧၢ, နမ့ၢ်အဲၣ်ဒိးသူယၤတနံၣ်ညါအံၤဘၣ်, ဝံသးစူၤဒုးဖျိယၤနီၤ, ဒီးလၢခံဒီးနီၤ ကစၢ်ယွၤအဘျုးအဖှိၣ်အဃိဒီးန့ၣ် ယဖျိထီၣ်ဘၣ်ယဲဒၣ်အတီၢ် 10 ဒီး ယလဲၤမၤလိဘၣ်ယဲဒၣ် BTh လၢ MIT မ့ၢ်နီၤ, Myanmar Institute of Theology. ဒီးဖဲန့ၣ်န့ၣ်မ့ၢ်နီၤ ကစၢ်ယွၤကတဲာ်ကတီၤန့ၢ်ယတံၤသကိးဖိသ့ၣ်တဖၣ် ယသးခုဒိၣ်မးလီၤနီၤ. ပထံၣ်ဘၣ် တံၤသကိးလၢကီၢ်အဘ့ၣ် 20 မ့ၢ်နီၤ, အါဒၣ်တက့ၢ်ဒီး ပပှၤကညီသ့ၣ်တဖၣ်န့ၣ် အိၣ်ဘူးလိာ်အသးမ့ၢ်နီၤ. လၢတီအူတကပၤန့ၣ် ယထံၣ်ဘၣ်ဒ်မ့ၢ်သရၣ်မုၣ် Doctor အေးအေးမြင့် အံၤန့ၣ်မ့ၢ်နီၤ, ဒီးလၢဆီထံးလၢလၢၢ်ဒိၣ်တကပၤန့ၣ် သရၣ်ဒိၣ် Doctor ထံဖိနံ သရၣ်ဒိၣ် ဟူဆၢ အဝဲန့ၣ်မ့ၢ်ယ classmate သ့ၣ်တဖၣ်မ့ၢ်နီၤ. ဒီးလၢအ senior န့ၣ်ယၤန့ၣ် သရၣ်ဒိၣ် Augalian, သရၣ်မုၣ်ဖီလာ်စ့ ဒ်န့ၣ်အိၣ်ဝဲဒၣ်, ဒီးသရၣ်ဒိၣ်ကဲဘျုးမူ, ယမၤန့ၢ်ယသကိးသ့ၣ်တဖၣ်, ဒီးပဝဲန့ၣ် ပအဲၣ်ဒိးသးဝံၣ်စံးထီၣ်ပတြၢၤကစၢ်ယွၤတဘိယူၢ်ဃီအဃိန့ၣ် ပထီၣ်ဖှိၣ်လိာ်သးဒီးပသးဝံၣ်တၢ်ထီဘိလီၤ. လၢတၢ်ဘူၣ်တၢ်ဘါ လၢတၢ်သးဝံၣ်စံးထီၣ်ပတြၢၤတဘျီလၢ်လၢ်မ့ၢ်နီၤ, ပသးဝံၣ်စံးထီၣ်ပတြၢၤဘၣ်ကစၢ်ယွၤနီၤ. ဒီးယထီၣ်ဘၣ်လံာ်စီဆှံကၠိ 4 နံၣ်မ့ၢ်နီၤ, ဒီး 4 နံၣ်ဝံၤဒီးန့ၣ် ပဖျိထီၣ်မ့ၢ်နီၤ, ပှဲၤဒီးကစၢ်ယွၤအဘျုးအဖှိၣ်ဒီး ယမၤဘၣ်ကစၢ်ယွၤအတၢ်ဖံးတၢ်မၤတနံၣ်ဖိ, ဒ်အမ့ၢ်ဝဲဒၣ် ခးတၢ်ဟးဝ့ၤဝီၤမ့ၢ်နီၤ. ဖဲခးတၢ်ဟးဝ့ၤဝီၤအဆၢကတီၢ်န့ၣ် ဘၣ်လၢမ့ၢ် 1999 ဒီး 2000 နံၣ်မ့ၢ်နီၤ, ဘၣ်လၢ ခွ့ၡၢၣ်ဘၣ်လၢကီၢ်တီအူမ့ၢ်နီၤ, ဒီးယဲဒၣ်န့ၣ် ယဟဲပြၢဘၣ်တၢ်ဆဲးတၢ်လၤအတၢ်သးဝံၣ်ဃံၣ်ဃီမ့ၢ်နီၤ, ဒီးကစၢ်ယွၤအဘျုးအဖှိၣ်အဃိဒီးဖဲန့ၣ်န့ၣ် အနံၣ်ဝဲန့ၣ်မ့ၢ်နီၤ မှတ်မှတ်ရရလီၤ. ယဟဲဘၣ်တီအူ ဘၣ်ဆၣ်ယတဟးဘၣ်တၢ်လီၢ်နီတပူၤဘၣ်, အိၣ်ဒၣ်တၢ်ပြၢတၢ်ဘါသ့ၣ်တဖၣ်ဒီး ပဟဲက့ၤလီၤမ့ၢ်နီၤ, ဒီးကစၢ်ယွၤအဘျုးအဖှိၣ်လီၤနီၤ. ဘျီဝဲန့ၣ်န့ၣ် တၢ်ဆဲးတၢ်လၤအတၢ်ပြၢဖိန့ၣ်မ့ၢ်နီၤ ကီၢ်ပသ့ၣ်ညါမးမၤန့ၢ်ဝဲဒၣ်တၢမ့ၢ်နီၤ, အဝဲန့ၣ်အိၣ်ဒၣ်လၢကစၢ်ယွၤအဘျုးအဖှိၣ်အဃိစ့ၢ်ကီးလီၤမ့ၢ်နီၤ. အဝဲန့ၣ် ဒီးလၢခံဒီးမ့ၢ်နီၤ ယအဲၣ်ဒိးထီၣ်အါလီၤကၠိမ့ၢ်နီၤ, ယမ့မ့ၢ်ပှၤတဂၤလၢ အတကူၣ်သ့ကဲၣ်ဆိးဘၣ်, ပတဲလၢအညံၣ်လီၤ. ဘၣ်ဆၣ်ဒီးန့ၣ် ယအဲၣ်ဒိးထီၣ်အါလီၤယွၤကလုၢ်ကထါမ့ၢ်နီၤ. လၢတၢ်န့ၣ်အဃိဒီးန့ၣ် ယမၤဒၣ်တၢ်တနံၣ်လီၤ. ယဟးဝ့ၤဝီၤတနံၣ်ဖိ, ဝံၤဒီးလၢခံဒီးန့ၣ် ယက့ၤထီၣ်က့ၤ M.Div မ့ၢ်နီၤ လၢ MIT စ့ၢ်ကီးနီၤ ပသကိးတဖၣ်ပက့ၤဆိၣ်လီၤပသးဖဲန့ၣ်စ့ၢ်ကီးနီၤ ဒီးပထီၣ်သကိး 3 နံၣ်မ့ၢ်နီၤ. မ့ၢ်ဝံၤဒီးန့ၣ်နီၤ ကစၢ်ယွၤကိးယၤ လၢလံာ်စီဆှံကၠိမ့ၢ်နီၤ ပကိးလၢကိၣ်သးပူၤယွၤဂ့ၢ်ပီညါ seminary လီၤ. ယမၤသကိးဘၣ်တၢ်လၢ ကိၣ်သးပူၤယွၤဂ့ၢ်ပီညါ seminary န့ၣ် ယသိၣ်လိနဲၣ်လိဘၣ်တၢ်န့ၣ် ယစံးဘျုးကစၢ်ယွၤဖးဒိၣ်လီၤ. ယမၤန့ၢ်တၢ်လဲၤခီဖျိသ့ၣ်တဖၣ်အါမးလီၤ. ဖဲန့ၣ်န့ၣ် ကစၢ်ယွၤသူယၤဒ်အမ့ၢ်သရၣ်မုၣ်သိၣ်လိတၢ်တဂၤအသိးမ့ၢ်နီၤ ဒီးပဘၣ်ဘၣ်ထွဲဒီးကၠိဖိသ့ၣ်တဖၣ် ပဘၣ်ထွဲဒီးခိၣ်နၢ်သ့ၣ်တဖၣ်မ့ၢ်နီၤ ဒီးယစံးဘျုးကစၢ်ယွၤဒိၣ်မးလီၤ. ဒီးကစၢ်ယွၤအဘျုးအဖှိၣ်အဃိမ့ၢ်နီၤ ယမၤတၢ်တုၤလၢ 19 နံၣ်တဘျီဃီန့ၣ် ဖဲအံၤန့ၣ်မ့ၢ်နီၤ လၢပသ့ၣ်မြောင်းမြ ပလီၢ်ခၢၣ်သးပဝဲန့ၣ်န့ၣ် ပအိၣ်ဒီးလံာ်စီဆှံကၠိ သၢကထြၢမ့ၢ်နီၤ ဒီးအကပၤဖိန့ၣ် အိၣ်ဒီးကိၣ်သးပူၤသရိာ်မ့ၢ်နီၤ ဒီးယဖိသၣ်ခါန့ၣ်နီၤ ယဘါယွၤဆူဒိၣ်မးလီၤ. ယအိၣ်ဆံးဆံးဖိဒဲးဧါန့ၣ် ယဘါယွၤဒီးယလီၢ်ဖိန့ၣ်အိၣ်လၢတၢ်မဲာ်ညါ သရၣ်သမါဒီးမ့ၢ်ဟဲဟီတရါသမူယကွၢ် ဒီးဖုဖုသရၣ်ဒိၣ်စီၤမူ အဝဲသ့ၣ်ဟီတရါယကွၢ်, ယကွၢ်ဒီးယဆ့ၣ်နီၤဖဲယလီၢ်ဖိဝဲန့ၣ် ဘၣ်ဆၣ်ဒီးန့ၣ် ယသးပူၤမ့ၢ်နီၤ အိၣ်တၢ်လီၢ်တလီၢ်အံၤဘၣ် ယအဲၣ်ဒိးမၤဘၣ်တၢ်တဘီအံၤနီၤ ယသးပူၤန့ၣ်အိၣ်ဘူးဝဲဒၣ်လၢယနီၢ်ဆံးဆံးအခါ ဒီးဖဲယမၤတၢ်လၢလံာ်စီဆှံကၠိ 19 နံၣ်ပှဲၤလီၤတဘျီဃီန့ၣ် ပကီၢ်ခိၣ်နၢ်သ့ၣ်တဖၣ်မ့ၢ်နီၤ ကီၢ်ခိၣ်ကီၢ်နၢ်သ့ၣ်တဖၣ် အဝဲသ့ၣ်န့ၣ် သုးကျဲၤကတဲာ်ကတီၤတၢ်ဒီး အဝဲသ့ၣ်ကွဲမုာ်ယၤ လၢအခဲအံၤန့ၣ် ပှၤနဲၣ်သရိာ်တၢ်ဘူၣ်တၢ်ဘါသရၣ်ဒိၣ်စ့စီမ့ၢ်နီၤ ကဟးလီၤဝဲလီၤ. အ term ပှဲၤလီၤလီၤ. အဃိဒီးန့ၣ် နကဘၣ်ဟဲက့ၤမၤသကိးတၢ်လၢကိၣ်သးပူၤသရိာ်လီၤ. ဒ်ပှၤနဲၣ်တၢ်တဂၤအသိးမ့ၢ်နီၤ ဒီးဖဲန့ၣ်န့ၣ် မၤသးလၢယလီကီလံာ်စီဆှံကၠိလိၤလိၤဘၣ်လိၤလိၤ, ဒီးယကဘၣ်နုာ်လီၤလၢ ကိၣ်သးပူၤသရိာ်န့ၣ် မၤသးဒ်သိး ယပျံၤတၢ်ဖုးတၢ်တစဲးတစဲးမ့ၢ်နီၤ, မ့ၢ်လၢပှၤနဲၣ်တၢ်အကျါဒ်န့ၣ် ဘၣ်သ့ၣ်သ့ၣ်ယသးစၢ်န့ၢ်ပှၤမ့ၢ်တစဲးမ့ၢ်နီၤ. အဃိဒီးန့ၣ် ဖဲန့ၣ်န့ၣ် ယသးန့ၣ် မၤသးတသ့ဆူၣ်ကဲၤဆီသီသီခါမ့ၢ်နီၤ. ဘၣ်ဆၣ်ဒီးလၢခံဒီးန့ၣ် မ့ၢ်လၢလံာ်စီဆှံကၠိပျဲမုာ်ယၤအဃိဒီးန့ၣ် ယဟဲက့ၤမၤသကိးတၢ်ဘၣ်ဒီးကိၣ်သးပူၤသရိာ်မ့ၢ်နီၤ. အခဲအံၤဒ်န့ၣ် ပှဲၤလီၤယဲၢ်နံၣ်လံနီၤ. အဝဲန့ၣ်န့ၣ် ကစၢ်ယွၤအဘျုးအဖှိၣ်ဒိၣ်မးလီၤမ့ၢ်နီၤ. ဒီးလၢယတၢ်လဲၤခီဖျိအကျါန့ၣ် ဖဲမုၢ်ကယတဲမ့ၢ်နီၤ ယတမ့ၢ်ပှၤတဂၤလၢအ smart ဘၣ်နီၤ. ဘၣ်ဆၣ်ဒီးယအဲၣ်ဒိးထီၣ်ကၠိမ့ၢ်နီၤ, ယအဲၣ်ဒိးထီၣ်ကၠိတဆီဘၣ်တဆီဒီး ယမံမီၢ်ဘါထုကဖၣ်ဘူးလၢ ကစၢ်ဧၢ မ့ၢ်ဘၣ်နသးမ့ၢ်နီၤ, ယအဲၣ်ဒိးမၤလိဘူးတၢ်လၢထံဂၤကီၢ်ဂၤအီၤနီၤ, ယအဲၣ်ဒိးလဲၤမၤလိဘၣ်တၢ်အီၤ ဘၣ်မနုၤလဲၣ်န့ၣ် ယအဲၣ်ဒိးထီၣ်တဆီတဆီမ့ၢ်နီၤ, လၢအပူၤကွံာ်န့ၣ် ပမၤတၢ်လၢလံာ်စီဆှံကၠိအဃိသတးမ့ၢ်နီၤ, ပလိၣ်ဘၣ်ဝဲဒၣ် ပကိးလၢ academic မ့ၢ်နီၤ, တၢ်ကူၣ်ဘၣ်ကူၣ်သ့လၢနီၢ်သးမ့ၢ်နီၤ. ယအဲၣ်ဒိးလဲၤထီၣ်ကၠိလၢ ထံဂၤကီၢ်ဂၤဘၣ်နီၤ, ဒီးလၢခံန့ၣ် ကစၢ်ယွၤကိးအီၣ်ဃိလီၤန့ၣ်ညါကျဲလီၤနီၤ. ယဖံး entrance န့ၣ် ယပလၢၢ်ဘၣ်လၢ ယမၤတဘၣ်ဘၣ်. ဘၣ်ဆၣ်ဒီးန့ၣ် လၢ Hong Kong မ့ၢ်နီၤ, ထံဂၤကီၢ်ဂၤ Hong Kong န့ၣ် တဘျီဃီန့ၣ် တဲဝဲဒၣ်လၢယဖျိအံၤဒီး ယကဘၣ်လဲၤထီၣ်ကၠိလီၤနီၤ, ယသးခုပသ့လီၤ. ဒီးလၢပှၤထံပှၤကီၢ်န့ၣ် တၢ်တၤသ့ၣ်တဖၣ်န့ၣ် အိၣ်အါမးလီၤ. လံာ်သ့ၣ်တဖၣ်န့ၣ် အိၣ်အါမးလီၤ. ဘၣ်ဆၣ်သနာ်က့ဒီးန့ၣ် ယကနၣ်စါလၢယတၢ်ကူၣ်ဘၣ်ကူၣ်သ့ လၢယတၢ်မ့ၢ်တၢ်န့ၣ် မ့မ့ၢ်လၢယဂံၢ်ယဘါ ယခီဂာ်တန့ၢ်ဘၣ်. ဘၣ်ဆၣ်ဒီးခီဖျိလၢယွၤအဂံၢ်ယဘါအဃိဒီးမ့ၢ်နီၤ ယခီဂာ်န့ၢ်ဒီး ယမၤန့ၢ်ဝဲဒၣ် M.Theol မ့ၢ်နီၤ ဖဲလၢ Hong Kong လီၤ. ဒီးယ supervisor န့ၣ် တဲယၤဒ်အံၤနီၤ, နမၤလိတၢ်ခံနံၣ်ဝံၤဒီး နက့ၤသၢ နက့ၤဒီး တနံၣ်ဖိဒီးဟဲထီၣ်ဒီးဟဲမၤဝံၤက့ၤ Doctorate of Theology သၢနီၤ, ပကမၤတၢ်န thesis ဝဲလီၤ, ပကမၤအါထီၣ်တစဲးမ့ၢ်နီၤ. ဒီးယဲယဟဲက့ၤလီၤ, ယဟဲက့ၤအီၤန့ၣ်န့ၣ် ယတၢ်လၢယပၢ်န့ၣ်မ့ၢ်နီၤ, ဖဲယထီၣ်လံာ်စီဆှံကါ ယမိၢ်န့ၣ်စူးကွံာ်သးအံၤနီၤ, ကစၢ်ယွၤကိးက့ၤအီၤအံၤ, ဒီးယဟဲက့ၤဒီးယပၢ်ဒၣ်အိၣ်လၢလီၢ်မံခိၣ်တဘျီန့ၣ် ယဘၣ်ကွၢ်အီၤမ့ၢ်နီၤ, ယဘၣ်ကွၢ်အီၤ ဒီးတကးဒံးဘၣ်နီၤ, ပဒီပုၢ်ဝဲၢ်မုၣ်န့ၣ် ဖဲမုၢ်ကၢၢ်န့ၣ် အိၣ်သၢဂၤမ့ၢ်နီၤ, အဒိၣ်ကတၢၢ်မုၣ်စ့ၢ်ကီးန့ၣ် အဝဲန့ၣ် တမၤန့ၢ် doctor ဘၣ်, အမှတ်ဖိန့ၣ်လိၣ်ဒၣ်လွံၢ်မှတ် ယဲၢ်မှတ်အဃိသတးန့ၣ် အဝဲမၤန့ၢ်လၢတိရစ္ဆာန်ဆရာဝန်နီၤ, ဒီးဖဲန့ၣ်န့ၣ် အဝဲထီၣ်တိရစ္ဆာန်ဆရာဝန်လီၤ. ဒီးယမိၢ်လၢယပၢ်ခံဂၤမ့ၢ်နီၤ ဆိကမိၣ်ဝဲ တၢ်အံၤဘၣ် ပကမၢအဝဲကူစါယါဘျါန့ၣ် တမ့ၢ်တၢ်ဖိတၢ်လံၤဧါ, ကဘၣ်မ့ၢ်ပှၤကညီလီၤ. ဒီးဘၣ်ဖဲ 88 အရေးအခင်း နီၤ, ဒီးဖဲန့ၣ်န့ၣ် ယနီၢ်န့ၣ်ဘၣ်နီၤ အဝဲဒၣ်န့ၣ် ယမိၢ်ယပၢ်ကိးက့ၤအီၤ ဘၣ်လဲၤဆူယံာ်စ့ပျ့မနါဘၣ်နီၤ, ဒီးယမိၢ်ယပၢ်ကိးက့ၤအီၤဒီး ဒုးထီၣ်က့ၤဝဲ nurse လီၤ, လၢအဝဲဒၣ်ကကူစါယါဘျါတၢ်အဂီၢ်ဘၣ်နီၤ, ကစၢ်ယွၤဘျုးဖှိၣ်အဃိသတးဒီးန့ၣ် အဝဲစ့ၢ်ကီးန့ၣ် ခဲအံၤကဲထီၣ်ဘၣ်ဝဲဒၣ် sister ဘၣ်နီၤ, ဒီးမၤတၢ်လၢ မြို့နယ်ကျန်းမာ န့ၣ်လီၤ. မ့မ့ၢ်ယနီၢ်ခၢၣ်သးတဂၤန့ၣ် အဝဲဒၣ်န့ၣ်န့ၣ် တီၢ်လၢချီၣ်ထူဖိသ့ၣ်တဖၣ်ဒီး မုၢ်တနံၤန့ၣ် အဝဲကဲလီၤဝဲဒၣ်ကၠိသရၣ်မုၣ်လၢအမ့ၢ်ဝဲဒၣ် college ကၠိသရၣ်မုၣ်ဘၣ်နီၤ, အခဲဒုးကဲလီၤဝဲဒၣ် professor ဖးဒိၣ်လံနီၤ, လၢပသံၣ် college ကၠိန့ၣ်လီၤ. ဒီးလီၤဆီဒၣ်တၢ်ပဒီပုၢ်ဝဲၢ်သၢဂၤန့ၣ်ဘၣ်နီၤ အိၣ်ဒၣ်မုၣ်ကနီၤပှၢ်ကိးဂၤဒဲးလီၤ, ဖဲလၢဆၢကတီၢ်အဝဲန့ၣ်ဘၣ်နီၤ, မုၣ်ကနီၤပှၢ်သၢဂၤလၢာ်လီၤ. ဒီးယပၢ်န့ၣ်အိၣ်လၢလီၢ်မံခိၣ်ဒီး အဝဲဖးပျၢ်ယၤလံာ်စီဆှံဖိတဆၢဘၣ်နီၤ, ဃဲယၤလၢဖိသရၣ်ဧၢနီၤ, တၢ်လၢအံၣ်စရ့လးအတၢ်ဆိၣ်ဂ့ၤန့ၣ်မ့ၢ် စၢသွဲၣ်ကဘၣ်အိၣ်ဃဲယၤ, ဒီးနဝဲၢ်ခံဂၤန့ၣ် ယကွၢ်အမိၢ်အမွဲတဟဲလၢကထီၣ်ပှၢ်ဘၣ်ဃဲ, တဘျီဃီန့ၣ် အဝဲတဲယၤလၢ နဲဖိတဂၤဘၣ် ထီၣ်ပှၢ်နံၤပှၢ်ဘၣ်နီၤ, ဆီဟံၣ်ဆီဃီနံၤပှၢ်ဘၣ်ဒီး ယတဲဘၣ်န့ၣ် ယမၤလိတၢ်လၢ Hong Kong ဝံၤန့ၣ် ယဟဲက့ၤလီၤဒီး ပၢ်ဧၢ ယကဘၣ်ဟံးန့ၢ်မတၤလဲၣ်ဒီး, ဒီးယပၢ်တဲယၤလၢ ယထံၣ်မးဧၢဒီး နဲစၢ်နဲကသ့ၣ်ညါမးဧၢဒီးနီၤ, ဒီးလၢခံဒီးန့ၣ် ဖဲန့ၣ်န့ၣ် ပတဲလၢဖုၣ်ဒီး ကစၢ်ယွၤကတဲာ်ကတီၤန့ၢ်ဝဲဒၣ်ဘၣ်နီၤ, န့ၣ် သရၣ်တဂၤမ့ၢ်နီၤ, သရၣ်တဂၤ အသးစၢ်န့ၣ်ယၤဖးဒိၣ်ညါ, ဘၣ်ဆၣ်ဒီးမ့ၢ်ပှၤတဂၤလၢဒိၣ်တုာ်ခိၣ်ပှဲၤဒီး ဖဲအံၤန့ၣ်န့ၣ် ပဆီဟံၣ်ဆီဃီဘၣ်နီၤ, ပဆီဟံၣ်ဆီဃီန့ၣ်လီၤ. ဒီးယပၢ်န့ၣ်တချုးလၢသံဘၣ်ဘၣ်နီၤ, အဝဲဒၣ်န့ၣ်နီၤ ကလံၤဖၠးအီၤအိၣ်လၢလီၢ်မံခိၣ်, ဘၣ်ဆၣ်ဒီးအဝဲန့ၣ်လဲၤဖျီယၤန့ၣ် လဲၤဖျီဒၣ်လၢ wheelchair ဖိလီၤ. ဘၣ်ဆၣ်ယမၤလၢပှဲၤအတၢ်တိာ်ဘၣ်နီၤ, ဒီးယထံၣ်လၢယဘၣ်ဆိၣ်ဂ့ၤဒိၣ်မးဒီး ဖဲယဖိခွါဖိအိၣ် 3 နံၣ်မးဒီးန့ၣ် ယပၢ်န့ၣ်ကစၢ်ယွၤကိးက့ၤအီၤ ဘၣ်ဆၣ်ဒီးအဝဲအသးခုဒိၣ်မး လၢအထံၣ်ဘၣ်ဝဲဒၣ် စၢသွဲၣ်ဖိဘၣ်နီၤ, ဒီးယဖိခွါဖိန့ၣ် အဝဲဒၣ်အမုၢ်ဂၤဒီးအဖုန့ၣ် ကိးန့ၢ်ဝဲအမံၤလၢစၢသွဲၣ်သီလီၤ. ဒီးပဒီပုၢ်ဝဲၢ်မုၣ်သၢဂၤဘၣ်နီၤ, အဝဲန့ၣ်န့ၣ် အကျါန့ၣ် ယၤတဂၤလီၤ. ယဆီဟံၣ်ဆီဃီဘၣ်နီၤ, သူၣ်ထီၣ်ဘၣ်ဒံးခရံာ်ဖိဟံၣ်ဖိဃီဖိ, ဒီးယသရၣ်စ့ၢ်ကီးန့ၣ် မၤဘၣ်တၢ်လၢယၤဒ်သိးသိးလီၤ, ဖဲကိၣ်သးဒူၣ်သရိာ်နီၤ, ဒီးပဝဲသ့ၣ်တဖၣ်ဘၣ်နီၤ ပမၤဘၣ်ကစၢ်ယွၤတၢ်ဖံးတၢ်မၤ, ဒီးဖိခွါဖိန့ၣ် ခဲဒုးအိၣ် 15 နံၣ်လံဘၣ်နီၤ, အဝဲန့ၣ်န့ၣ် မ့ၢ်ဝဲဒၣ် အဝဲန့ၣ် တၢ်ဆိၣ်ဂ့ၤတခါလၢယဂီၢ်လီၤဘၣ်နီၤ. ဘၣ်မနုၤလဲၣ်န့ၣ် ယမၤမုာ်ဘၣ်ဒီး ယပၢ်အသးဒီးယွၤအတၢ်တိာ်အိၣ်ဝဲဒၣ်လၢ ယကအိၣ်ဒီးစၢသွဲၣ်ဖိတဂၤဘၣ်နီၤ. အဃိဒီးန့ၣ် ဒ်အံၣ်စရ့လးအတၢ်ဆိၣ်ဂ့ၤတဲဝဲဒၣ်အသိး ကယဲၢ်ပှၤလၢအပျံၤယွၤ ဒီးပိာ်ယွၤအကျဲန့ၣ် ဘၣ်ဆိၣ်ဂ့ၤဝဲလီၤ. နကအိၣ်တၢ်လၢနမၤတၢ်လၢနစုလီၤ. နကအိၣ်မုာ် ဒီးနကဘၣ်တၢ်ဂ့ၤတၢ်ဝါလီၤ. ဒီးဖဲအံၤန့ၣ်ဘၣ်နီၤ နကထံၣ်ဘၣ်နဖိတဖၣ်အဖိလီၤဘၣ်နီၤ. ယဲဒုးန့ၣ် ယသးပှၢ်မးဒီးန့ၣ် ယဆီဟံၣ်ဆီဃီလီၤဘၣ်နီၤ. ယသးအိၣ် 36 နံၣ်အဘျဲၣ်မးဒီးန့ၣ် ယဆီဟံၣ်ဆီဃီလီၤနီၤ. ဘၣ်ဆၣ်ဒီးယဆၢထံၣ်ဘၣ်ဒ်ယလံၤဖိဒံးဘၣ်နီၤ, ဒီးယစၢၤယသွဲၣ်ဖိသ့ၣ်တဖၣ်ဒံးဆၢဒီးဘၣ်နီၤ, ကစၢ်ယွၤမ့ၢ်ပာ်မူယၤဒီး အဝဲန့ၣ်န့ၣ် ယကထံၣ်ဘၣ်ဒ်စၢၤသွဲၣ်ဖိန့ၣ်လီၤ. အဃိဒီးန့ၣ် ယစံးဘျုးကစၢ်ယွၤဒိၣ်မးလီၤ. အဒိၣ်ကတၢၢ်ဘၣ်နီၤ, ယစံးဘျုးဘၣ်ကစၢ်ယွၤ ယမိၢ်ယပၢ် ဒီးယတံၤသကိးသ့ၣ်တဖၣ်ဘၣ်နီၤ, ဒီးယခိၣ်ယနၢ်သရၣ်သမါလၢအသိၣ်လိယၤလၢ တၢ်ကူၣ်ဘၣ်ကူၣ်သ့အကျိၤမ့ၢ်ဂ့ၤ, နီၢ်သးအကျိၤမ့ၢ်ဂ့ၤန့ၣ်လီၤ. ခီဖျိလၢ ယဟဲက့ၤဆူပသံၣ်ဒီး ယဟဲက့ၤဒီး ယဆီဟံၣ်ဆီဃီအဃိသတး ယတလဲၤမၤဝံၤဘၣ် doctorate လၢၤဘၣ်နီၤ. ဘၣ်ဆၣ်ဒီးန့ၣ် ယသးန့ၣ်မံဝဲဒၣ်, ယသးန့ၣ်မုာ်ဝဲဒၣ်လီၤဘၣ်နီၤ. ယစံးဘျုးကစၢ်ယွၤလၢတိာ်ပာ်တၢ်လၢယဂီၢ်အဂ့ၤကတၢၢ်အဃိန့ၣ်လီၤ. ယသးဧၢ စံးထီၣ်ပတြၢၤယွၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်အီၤနီတမံၤတဂ့ၤ. မ်ကစၢ်ယွၤဆိၣ်ဂ့ၤက့ၤယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးတက့ၢ်. တၢ်ဘျုး.